ကဲ ဟါလၢအဂ့ၤနီၤ ထံၣ်လိာ်သးအသီတဘျီတနံၤညါအံၤ, ပကတဲလိာ်သးနီၤ တၢ်ကစီၣ်တဘိအံၤ ကတဲဝဲဒၣ် Ukraine Russia တၢ်ဂ့ၢ်တၢ်ပိာ်ထွဲန့ၣ်လီၤနီၤ. ယဒုးနဲၣ်ဝဲဒၣ်ဒီးတၢ်ဂီၤမူနီၤ ယကတဲဝဲဒၣ် NATO အတၢ်ဂ့ၢ်ဒီး အံၣ်စရ့လး sorry, Russia ဒီး Ukraine န့ၣ်လီၤ. ကဲ ပိာ်ထွဲထီၣ်ခံလၢ Trump အတၢ်ကတိၤဖဲတၢ်အိၣ်ဖှိၣ်မဟါကအု ဖဲ 25 သီ NATO တၢ်အိၣ်ဖှိၣ်န့ၣ်နီၤ ပတဲလိာ်သးတနီၤလံ, ဒီးခဲခဲအံၤန့ၣ် ပမၤန့ၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီး ပကတဲန့ၢ်လိာ်သးအါထီၣ်တစဲးဖိ. တဲဝဲဒၣ်ဒ်အံၤနီၤ NATO တၢ်အိၣ်ဖှိၣ်လဲၤသးလၢအဂ့ၢ်ကျိၤဂ့ၤဂ့ၤဘၣ်ဘၣ်လီၤ. ဒီးလၢတၢ်အိၣ်ဖှိၣ်တၢ်တဲသကိးဘၣ်ဃးလၢ 5% န့ၣ်ဒီး အီၣ်လီၤတူၢ်လိာ်ဝဲဒၣ်ကစီဒီ သနာ်က့မ့ၢ်မတၤလၢကမၤပှဲၤဝဲဒၣ်ကန့ၢ်ယၤလဲၣ်န့ၣ် ပအိၣ်ခိးကွၢ်ဒံးတထံၣ်ဒီးမ့ၢ်နီၤ. သနာ်က့လၢ ထံကီၢ် 32 ဘ့ၣ်ဂဲၤလိာ်ဝဲဒၣ် ဘၣ်ဃးဝဲဒၣ်လၢတၢ် put ဝဲဒၣ် sanction တၢ်မၤဃံးထီၣ်ဝဲဒၣ် Russia န့ၣ်နီၤ. ပကတဲတ့ၢ်မးလၢ ဒ်သိးလၢ EU ထံကီၢ် super power မ့ၢ်ဂ့ၤဒီး NATO ထံကီၢ်တနီၤနီၤန့ၣ် ထံၣ်ဃုာ်ဝဲဒၣ်လၢအဝဲသ့ၣ်က put sanction ကမၤအါထီၣ်တၢ်မၤဃံးလၢ Russia န့ၣ်ဒီးမၤဝဲ, ဘၣ်ဆၣ်သနာ်က့န့ၣ် ဃ့ဝဲဒၣ်လၢအမဲရကၤကီၢ်ခိၣ် Donald Trump န့ၣ် ကမၤစ့ၢ်ကီးဝဲဒၣ် sanction လၢ အဝဲဒၣ် Russia န့ၣ်လီၤ. သနာ်က့န့ၣ် Donald Trump တဲဝဲဒၣ်ကအံၤနီၤ, ယတအဲၣ်ဒိး put ဝဲဒၣ် sanction လၢ Russia ဒံးဘၣ်, သးအဲၣ်ဒိး try ဝဲဒၣ်ဒံး စံးတၢ်န့ၣ်ဒီး အတၢ်မုၢ်လၢ်န့ၣ် အိၣ်ဒံးဝဲဒၣ်လၢ အကတဲတၢ်ဒီး Putin ဒ်သိးလၢကမၤဝဲဒၣ်တၢ်ဒုးလၢစီၢ်နီၤခိၣ် လၢ peacefully ကဲန့ၣ်မ့ၢ်နီၤ. အဃိသတးန့ၣ် သးမ့ၢ်မၤဝဲဒၣ် sanction ဆူ Russia ခဲခဲအံၤဒ်သိးသုမၤန့ၣ် အဝဲကကတိၤတၢ်ဒီး Putin အဂီၢ်န့ၣ်ဒုး တၢ်ခွဲးတၢ်ယာ်လၢ ကဒုးကဲထီၣ်ဝဲဒၣ်တၢ်မုာ်တၢ်ခုၣ်ဒုးမ့ၢ်တၢ်လၢအကီဒီးယံၤထီၣ်ဝဲဒၣ်တက့ၢ်. အဃိသတးန့ၣ်ဒီး တဲဝဲဒၣ်လၢသးတ sanction ဒံးဘၣ်. အဝဲတ sanction ဘၣ်န့ၣ် ပှၤဂၤ sanction လီၤနာ်က့ အမဲရကၤဟီဒုးတမၤဝဲဒၣ်ဒံးဘၣ်မ့ၢ်နီၤ. အဃိဒီး give me a try တၢ်ကကျဲးစၢးအသီတဘျီဒီး သးနာ်ဝဲဒၣ်လၢသးတဲအီၤန့ၣ်ကန့ၢ်ဒ်န့ၣ်လီၤ. အဃိသတးန့ၣ်ဒီး က့ၤကွၢ်ဒၣ်က့ၤလၢအဝဲ campaign ဆၢကတီၢ်န့ၣ် Russia Ukraine တၢ်ဒုးန့ၣ် ယမၤဝံၤလၢ 24 နၣ်ရံၣ်ဖိလီၤနီၤ. ယသ့ၣ်ညါ Putin ယသ့ၣ်ညါ Zelensky အသးနီၤ ယတဲန့ၣ် 24 နၣ်ရံၣ်န့ၣ်ဝံၤလီၤ. ဒီးခဲအံၤ 5 လါလံနီၤ တလိၣ်တဲလၢ 24 နၣ်ရံၣ်ဘၣ်. ဒီးဖဲမဟါကအု NATO တၢ်အိၣ်ဖှိၣ်န့ၣ် အဝဲတဲစ့ၢ်ကီးဝဲဒၣ်လၢ Donald Trump တဲစ့ၢ်ကီးဝဲဒၣ်လၢ တၢ်မၤဝံၤဒၣ်တၢ်ဒုးလၢ Russia ဒီး Ukraine အဘၢၣ်စၢၤန့ၣ် တမ့ၢ်တၢ်လၢအညီဒ်သိးလၢသုထံၣ်အသိးဘၣ်. တမ့ၢ်တၢ်ညီဒ်သိးလၢသုဆိကမိၣ်အသိးဘၣ်. ပှၤတတဲလၢအညီဒီးဂၤ အဝဲတဂၤလၢတဲဝဲလၢအညီလီၤနီၤ. ခဲခဲလၢအကစၢ်အၢၣ်လီၤတူၢ်လိာ်ဝဲဒၣ်လံ back to October, November န့ၣ် 24 hour after 5 months န့ၣ် it's not easy တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် မ့ၢ်တဲလၢအပြးစုပြးခီၣ်ဒီးပြးဝဲဘၣ်တၢ်မၤအါ တၢ်မၤအါရၣ်နီၤ. ခဲခဲန့ၣ်ဒီးတၢ်ခိတၢ်သွဲတၢ်ဒုးဖဲန့ၣ် စံးဘီယဲတၢ်ဒုးဖဲန့ၣ် ထံကီၢ်တဘ့ၣ်ဘ့ၣ်ဘၣ်ကတိၤတၢ်ဖဲန့ၣ် ဒီးတၢ်ဒုးတၢ်ယၤဖဲန့ၣ် မနုၤမနုၤမ့ၢ်ဧါ. အဃိန့ၣ်ဒီး ပတဲန့ၣ်မးလၢ leave ဝဲဒၣ် ပာ်တ့ၢ်ပာ်စၢၤဒီး Ukraine တကၠိတလီၤ ဒီးလၢ NATO တၢ်အိၣ်ဖှိၣ်န့ၣ်ဒီး ဒ်သိးပတဲန့ၣ် အဝဲကမၤဝဲဒၣ်တၢ်တၢတၢတမံၤန့ၣ်လၢ တဲဝဲဒၣ်လၢ တၢ်ကဂုာ်ကျဲးစၢးက့ၤကတိၤတၢ်ဒီး Putin ဒီးသးနာ်လၢကန့ၢ် ခံထံၣ်တထံၣ်အီၤဒုဒီး ဒ်သိးလၢ Ukraine ဃ့အီၤတၢ်မၤစၢၤအသိးန့ၣ်ဒီး အဝဲကက့ၤတဲသကိးဝဲဒၣ်ဒီး ကမၤစၢၤကဒီးဝဲဒၣ် Ukraine ဘၣ်ဃးလၢစုကဝဲၤဒီး ကျိတၢ်ဒီသဒၢ defense Patriot သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် အဝဲအၢၣ်လီၤဝဲတူၢ်လိာ်ဝဲဒၣ်အကစၢ်လၢတမ့ၢ်တၢ်လၢအညီဘၣ်. အအံၤတကပၤနီၤ ဒ်သိးပတဲန့ၣ် ဒီးကဲ NATO တၢ်အိၣ်ဖှိၣ်ဝံၤလီၢ်ခံန့ၣ် မၤမနုၤဃိလဲၣ် တၢ် NATO တၢ်အိၣ်ဖှိၣ်မၤမနုၤမၤမတၤန့ၣ်က့န့ၣ် ဒ်သိးလၢဒုၣ်ဒါတရူးမ့ၢ် Russia မ့ၢ်ဂ့ၤန့ၣ် ခိးကနၣ်အံၤမ့ၢ်နီၤ ကနၣ်ထွဲဝဲခံယံာ် ပှၤဒိၣ်မ့ၢ်တဲတၢ်မနုၤလဲၣ် ပှၤဒိၣ်မ့ၢ်ဟူးဂဲၤကဲလဲၣ်. ဖဲန့ၣ်ဝံၤလီၢ်ခံန့ၣ် တနံၤညါအံၤန့ၣ် ပကထံၣ်ဘၣ်လၢ Putin နာ်က့န့ၣ် တဲလီၤစ့ၢ်ကီးတၢ်ဒီးကတိၤလီၤစ့ၢ်ကီးဝဲဒၣ် ဒီးဟ့ၣ်လၤဟ့ၣ်ကပီၤဝဲဒၣ်သုးမုၢ်သံၣ်ဘိ ခိၣ်နၢ် in charge သုးခိၣ်သုးနၢ်သ့ၣ်တဖၣ်လၢ မၤဝဲဒၣ်တၢ်ဒုးဒီး Russia ဒီး Ukraine တဘျီညါအံၤန့ၣ်လီၤ. ဒ်သိးပတဲထီဘိအသိးန့ၣ် လၢ Putin အမဲာ်ချံတၢ်ကွၢ်ဖီလာ်န့ၣ် ပကတဲကဲလဲၣ် အဝဲဒုးဝဲဒၣ် Ukraine န့ၣ် တမ့ၢ်ဝဲဒၣ်လၢအထံၣ်ဝဲဒၣ်လၢကီၢ်တဘ့ၣ်တဘ့ၣ်ဒုးလိာ်သးတမ့ၢ်ဘၣ်နီၤ. အဝဲထံၣ်ဝဲဒၣ်လၢသးဟံးက့ၤသးကီၢ်, သးဟံးက့ၤသးဟီၣ်ခိၣ်ကပံာ် geography ဘၣ်ထွဲဘၣ်ဃးဝဲဒၣ်လၢ history တၢ်အိၣ်သးသ့ၣ်တဖၣ်ဒီးဖီခိၣ်န့ၣ် မ့ၢ်ဒၣ်လၢယက့ၤဒီသဒၢက့ၤယပှၤကလုာ် ဒီးယက့ၤဟံးက့ၤယတၢ်လီၢ်တၢ်ကျဲလီၤ. တမ့ၢ်ယလဲၤဒုးပှၤဂၤဘၣ်. အဃိန့ၣ် အဝဲတထံၣ်လိာ်သးလၢကမၣ်နီတဘျီဘၣ်. ပှၤအဂၤမ့ၢ်ထံၣ်နာ်က့အီၤလၢ အလဲၤဒုးပှၤထံပှၤကီၢ်နာ်က့န့ၣ် အကစၢ်န့ၣ်ထံၣ်လီၤအသးလၢ အတမ့ၢ်သးဒုးပှၤကီၢ်ဘၣ်, သးဟံးက့ၤသးဟီၣ်ခိၣ်ကပံာ်တၢ်လီၢ်တၢ်ကျဲလၢအိၣ်ပာ်ဝဲဒၣ်လၢ အစိၤစိၤအဃၣ်ဃၣ်လၢ ခိၣ်နၢ်လၢအနံၣ်လၢ အကယၤလၢအကထိလၢအပူၤကွံာ်လံမ့ၢ်နီၤ. တဲဝဲဒၣ်ဒ်န့ၣ် အဃိန့ၣ် သုးဖိသံၣ်ဖိလၢဒုးတၢ်ခဲခဲအံၤသ့ၣ်တဖၣ်ဒီး သံတ့ၢ်လံမ့ၢ်ဂ့ၤ ဒီးကစဲးဒုးတၢ်မ့ၢ်ဂ့ၤန့ၣ်နီၤ တဲဝဲဒၣ် အဝဲသ့ၣ်တဖၣ်န့ၣ် မၤလိ ဖဲလဲၣ် လၢနီၤ မၤလိန့ၢ်စ့ၢ်ကီးဝဲဒၣ်တၢ်လဲၤခီဖျိလၢတၢ်ဒုးအပူၤ သ့ၣ်ညါဘၣ်ဝဲဒၣ်လၢအဝဲတၢ်စံၣ်စိၤမ့ၢ်ဂ့ၤ ဒီးလၢတၢ်ဒုးတၢ်ယၤအက့ၢ်အဂီၤခဲအံၤမ့ၢ်ဂ့ၤန့ၣ်လီၤ. တဲဝဲဒၣ်ဒ်န့ၣ် ဒ်သိးပတဲန့ၣ် တဂၤလၢအကစၢ်တၢ်ထံၣ် တဂၤလၢအကစၢ် အတၢ်နာ်ဒၣ်ဝဲန့ၣ်ဒီးလဲၤဝဲဒၣ်ဒ်န့ၣ် အဃိသတးန့ၣ်ဒီး ကီက့ၤနီၤ လၢအဝဲဒၣ်ပှၤကကျဲၤတၢ်မုာ်တၢ်ခုၣ်ဘျီန့ၣ် လဲၤကျဲၤသ့ဘၣ် အကဲထီၣ်က့ၤ ပိၢ်စၢ်ဒ်သိးလၢအကဲဝဲဒၣ်ပှၤကစၢ်ဟံၣ်ဖိဃီဖိတၢ်ဂ့ၢ်ကီန့ၣ် နလဲၤပြဲးကီဒိၣ်မးနီၤ မ့မ့ၢ်လၢဟံၣ်အဖျၢၣ်အဖျၢၣ်န့ၣ် နလဲၤပြဲးအီၤကိးညါဒံး အအံၤတခါ ဒီးအါန့ၢ်အန့ၣ်န့ၣ်နီၤ Putin တဲဝဲဒၣ်ဒ်လဲၣ် Putin ခဲခဲအံၤန့ၣ် ကြေညာလီၤစ့ၢ်ကီးဝဲဒၣ်လၢ သးကဒုးအိၣ်ထီၣ်ဝဲဒၣ် one target နီၤ one target န့ၣ်လၢကဟံးက့ၤဝဲဒၣ်အဟီၣ်ခိၣ်ဟီၣ်ဒံး စံးတၢ်န့ၣ်ဒီး အဝဲထံၣ်ဝဲဒၣ် Ukraine အကီၢ်န့ၣ် ဒ်သိးအကီၢ်လီၤ, ဒ်သိးအတၢ်လီၤ. ဒီးအဝဲက့ၤဒွးဝဲဒၣ်လၢညါလၢပျၢၤလၢ Soviet ကၠိဒ်သိးပတဲန့ၣ်မ့ၢ်နီၤ, နမ့ၢ်က့ၤဒွးဒ်သိးလၢညါတဖုဃီတကရၢဃီဒီး ယတဲနၤ မ့ၢ်ထံကီၢ်လၢညါအကဲ Soviet ဒီးအလီၤပှီၤဒီးဟးဖးတရၢန့ၣ်ဒုး အဘၣ်အိၣ်လၢတၢ်ပလီၢ်သးကိးဂၤဒဲးလီၤ. ဒ်သိးပတဲန့ၣ်မ့ၢ်နီၤ, အဃိဒီး one target န့ၣ် ကဟံးက့ၤဟီၣ်ခိၣ်, ဒီးကဟံးက့ၤဝဲကယီကယီဒီးကဟံးဝဲဒၣ်ကဒုးတၢ်ပှ့ၤန့ၢ်ပှ့ၤန့ၢ်န့ၣ် ကဒုးဝဲဒၣ်, ဒီးအဝဲခဲန့ၣ်ခဲကနံၣ်န့ၣ် start ထီၣ်ဝဲဒၣ်အတၢ်ဖိတၢ်လံၤအစုကဝဲၤသ့ၣ်တဖၣ်န့ၣ် တ့ထီၣ်ဝဲဒၣ်လၢအသီသီ, ဒီးခဲခဲအံၤန့ၣ် တဲဝဲဒၣ်လၢအကဆီတလဲက့ၤဝဲဒၣ်အတၢ်ဒုးတၢ်ယၤ တၢ်ဒုးတၢ်ယၤအကျိၤအကျဲသ့ၣ်တဖၣ်န့ၣ်မ့ၢ်နီၤ, တၢ်ဒုးတၢ်ယၤအကျိၤအကျဲသ့ၣ်တဖၣ်စံးတၢ်န့ၣ် နမ့ၢ်ဆီတလဲန့ၣ် နကဘၣ်စးထီၣ်ဆီတလဲလၢပှၤခိၣ်နၢ်လၢအဝဲဖျဲးတၢ်ဒုးနီၤ, ဘၣ်ဒီးသုးဖိသံၣ်ဖိအက့ၢ်အစီ ဒီးတၢ်စုတၢ်ကဝဲၤအက့ၢ်အစီနီၤ, တၢ်မနုၤတၢ်မတၤခဲလၢာ်ခဲဆ့န့ၣ် အဝဲကမၤက့ၤဝဲဒၣ်လၢအသီခဲလၢာ်န့ၣ်လီၤ. ဒုးဝဲဒၣ်သၢနံၣ်ဘျဲၣ် ဘူးထီၣ်လၢလွံၢ်နံၣ်အံၤန့ၣ် ဒီးအဝဲတၢ်တကွဲးအံၤဒုးတပ့ၢ်ဘၣ် ကမၤဝဲလၢအဂၤတကွဲးကွဲးန့ၣ်မ့ၢ်နီၤ, ဒီးတဲဝဲဒၣ်ကဆီတလဲခိၣ်နၢ်လၢအသီ သုးလၢအသီ ဒီးအဝဲဒၣ်တၢ်စုတၢ်ကဝဲၤလၢအသီ, ဘၣ်မနုၤဃိလဲၣ် မုၢ်မဆါတနံၤညါကဲဝဲဒၣ်လၢ new technology ဆၢကတီၢ်န့ၣ်ဒီး ဘၣ်ဃးလၢ technology တၢ်ဒုးတၢ်ယၤတၢ်သူ drone တၢ်မနုၤတၢ်မတၤခဲလၢာ်ခဲဆ့ တၢ်အံၤတၢ်ကစီၣ်န့ၣ် အဝဲက့ၤက့ၤ upgrade ထီၣ်က့ၤဝဲဒၣ်လၢအသီခဲလၢာ်န့ၣ်လီၤ. မ့မ့ၢ်တဲလၢ upgrade န့ၣ် စးထီၣ်ဝဲဒၣ်လၢသုးမ့ၢ်ဂ့ၤ သုးခိၣ်မ့ၢ်ဂ့ၤ စုကဝဲၤမ့ၢ်ဂ့ၤန့ၣ် အက upgrade ဝဲဒၣ်လၢအသီခဲလၢာ် အခီပညီစံးတၢ်န့ၣ်ဒီး ကမၤထီထီၣ်ဝဲဒၣ်ပတီၢ်ထီၣ်ဒ်သိးကစဲးဟံးဝဲဒၣ် Ukraine အကီၢ်န့ၣ်လီၤ. တၢ်တခါဒီးပတဲကိးမုၢ်နံၤ ပတဲထီဘိ ပတဲညီနုၢ်လၢပတယာ်ဘၣ်လီၤ. Russia တအိၣ်ဒီးအတၢ်ပာ်သးလၢ ခဲခဲအံၤန့ၣ် ကဟံးဝဲဒၣ်ထဲမုၢ်ထီၣ်လၢၤဘၣ်. လၢညါန့ၣ် ပတဲဟံး Crimea နီၤ ဟံး Crimea လီၤ ဟံးကဒီးဝဲဒၣ်မုၢ်ထီၣ်ကီၢ်ရ့ၣ်လွံၢ်က့ ဒ်သိးပတဲညီနုၢ်လိာ်သးမ့ၢ်နီၤ. ခဲခဲအံၤလီၤဒီးခီဖျိသးလၢ Donald Trump အီၤဒ်န့ၣ် အဝဲဒၣ်ပကတဲလဲၣ် အကျဲအီၤဒ်ဒီးတမျိုးက့နီၤ အဝဲ ရ့လိာ်မုာ်လိာ်အသးဒီး Putin ဒီးအဝဲတမၤဝဲဒၣ်ဆူၣ်ဆူၣ်တကလဲာ် တဟ့ၣ်လီၤတၢ်စုတၢ်ဝဲၤနုၤနုၤဒ်သိးလၢ Joe Biden အစိၤလၢညါစိၤဘၣ်အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ခွဲးတၢ်ယာ်ဒီး လၢဝဲဒၣ် Putin န့ၣ် ကလဲၤဝဲဒၣ်တၢ်ဒုးန့ၣ် အကျဲဘျ့ထီၣ်ညီထီၣ်မ့ၢ်နီၤ. အဃိဒီးအဝဲကစဲးလဲၤလီၤ ဘၣ်မနုၤလဲၣ် လီၤဖျါသးဒ်သိးလၢတၢ်တြီမၤတံာ်တာ် မ့ၢ်ဘၣ်ဃးလၢတၢ်ဒုးတပၤန့ၣ်ဟီဒ်န့ၣ် တၢ်တြီမၤတံာ်တာ်အီၤတအိၣ်ဒိၣ်ဒိၣ်မုၢ်လၢၤဘၣ်. စုကဝဲၤဃၢဒိၣ်ထီလၢ ကခးအီၤနာ်က့န့ၣ် တအိၣ်အါလၢၤဘၣ်. သနာ်က့လၢစီၤနီၢ်ခိၣ်ဟီဒ်ဒီး ပှၤလၢအကျဲၤန့ၢ်အီၤဟီဒ်ဒီး အဝဲန့ၣ်ဒ်သိးပတဲန့ၣ် ပှၤမ့ၢ်ဟဲတဲဒီး အဝဲတဲက့ၤ ကျဲၤက့ၤ ကျဲၤခီခီဒုးခီခီဒီးန့ၢ်ဝဲတက့က့တက့က့န့ၣ်မ့ၢ်နီၤ. ထဲပှၤကျဲၤကျဲၤတကဲထီၣ်ဘၣ်န့ၣ် ခဲကဲန့ၣ် ဟံးအါထီၣ်ဝဲဒၣ် Ukraine အကီၢ်အတၢ်လီၢ်န့ၣ်န့ၣ် ဝ့ၢ်န့ၣ်တဘျုးဘျုးအအ့ကးန့ၣ် ဒီဒူၣ်ဒီထၢကဒီးလံ ဖဲပှၤတဲတၢ်ဖၢမုၢ်လဲၤတသီသီတသီသီအံၤမ့ၢ်နီၤ. ဒီး အန့ၣ်အန့ၣ်န့ၣ် အဝဲ Putin န့ၣ် အဝဲ ခဲခဲအံၤန့ၣ် အဆှၢဃီၤဝဲဒၣ်အသုးတကလီၢ်ဒီးတကလးလၢတၢ်မဲာ်ညါ လၢအကိးဝဲဒၣ်တၢ်လီၢ်လၢ အကိးဝဲဒၣ်တၢ်လီၢ်လၢ Dnipro နီၤ, တၢ်လီၢ်လၢ မ့ၢ်ဘၣ် Pokrovsk, ဝ့ၢ် Pokrovsk နီၤ, ကိးဝဲဒၣ်လၢဝ့ၢ် Pokrovsk န့ၣ် အဆှၢထီၣ်ဝဲဒၣ်အသုးတကလီၢ်တကလးလၢတၢ်မဲာ်ညါ ဒ်သိးလၢကစဲးဒုးတၢ်ဒီးကဟံးဝဲဒၣ် Ukraine အကီၢ်အါထီၣ်အါထီၣ်အဂီၢ်န့ၣ်လီၤ. ဒီးတၢ်လီၢ်လၢပကိးဝဲဒၣ် Pokrovsk, ဝ့ၢ် Pokrovsk န့ၣ် ကဲဝဲဒၣ်ဝ့ၢ်တဖျၢၣ်လၢအရ့ဒိၣ်မး, ဒီးအနီၢ်ကီၢ်န့ၣ် အဒုးဝဲဒၣ်န့ၣ် ထီၣ်ဘးဒီနံၣ်လံတၢ်လီၢ်တတီၤအံၤလၢအကအဲၣ်ဒိးဟံးဝဲဒၣ်န့ၣ် သနာ်က့ဟံးဝဲဒၣ်တန့ၢ်နီတဘျီဘျီဘၣ်. အဝဲဒၣ် အအိၣ်ဝဲဒၣ်လၢထံကျိဝၢ်ခီမ့ၢ်နီၤ, ဘၣ်မနုၤလဲၣ် ကဘၣ်ခီဝဲဒၣ်ထံကျိ Dnipro တဘိ, လၢညါန့ၣ် အဝဲသ့ၣ်ဒုးဝဲတဘျီလံလၢခံလီၤဒီး ခီဖျိသးလၢ Ukraine န့ၣ် အဂံၢ်ဆူၣ်, ဘၣ်န့ၣ် အဝဲသ့ၣ်ဘၣ်ဟဲက့ၤစံၣ်ခီဃီၤက့ၤဝဲဒၣ်လၢအခီပၤန့ၣ် ဒ်သိးပတဲန့ၣ်မ့ၢ်နီၤ, ဒီးခဲခဲန့ၣ် အဝဲဖျဲလီၤဝဲဒၣ်အဖီခိၣ်န့ၣ်ဒီး ဆှၢဝဲဒၣ်သုးတကလီၢ်ဘျဲၣ်ညါဒီဒူၣ်မူတကိးသ့ၣ်, တကလီၢ်ဘျဲၣ်န့ၣ် လၢကဟံးဝဲဒၣ်ဝ့ၢ် Pokrovsk တဖျၢၣ်အံၤန့ၣ်လီၤ. အဝဲမ့ၢ်မၤန့ၢ်ဝဲဒၣ်ဝ့ၢ် Pokrovsk တဖျၢၣ်န့ၣ် မၤန့ၢ်ဝဲဒၣ်တၢ်လီၢ်လၢအရ့ဒိၣ်, ဒီးအဝဲကစဲးထီၣ်ဝဲဒၣ်ဆူတၢ်မဲာ်ညါမဲာ်ညါန့ၣ် မ့ၢ်တၢ်လၢအညီဒိၣ်ဝဲဒၣ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးလၢလီၤလီၤဆဲးဆဲးခဲခဲအံၤလၢတၢ်ဒုးအပျီပူၤန့ၣ် ခးလီၤသး ကိးမုၢ်နံၤလီၤ. နထံၣ်လီၤ အဝဲခးဝဲဒၣ် Ukraine ဟံၣ်ဃီတၢးသ့ၣ်တဖၣ်န့ၣ် ဟးဂီၤဟးဂီၤလီၤပှဲၤလီၤပှီၤနီၤ. ဒီးတနံၤညါအံၤန့ၣ် တဲဝဲဒၣ် Ukraine တဲဝဲဒၣ်လၢ သးခးဟးဂီၤဝဲဒၣ် Russia အကဘီယူၤသၢဘ့ၣ်နီၤ, ခးဃီၤဝဲဒၣ် ကဘီယူၤလၢကိးဝဲဒၣ် Su-34 သၢဘ့ၣ်လၢ Russia အတၢ်, ဒီး Russia ခးဃီၤဝဲဒၣ်မျိာ်န့ၣ် ဘူးထီၣ်ဘး 400 ညါလီၤ. ဒီးအဒၣ်ဖျၢၣ် 400 မ့ၢ်နီၤ drone drone န့ၣ် 400 ဒီးအဝဲ Ukraine သးခးလီၤတဲာ်န့ၢ်ဝဲဒၣ် 359 ဖျၢၣ် ခးပိၢ်ဖးဝဲဒၣ် န့ၢ်ဝဲဒၣ် 359 ဖျၢၣ် ဒီးအဝဲတရၢဒီးလီၤတဲာ်ဘၣ်ဝဲဒၣ်လၢထံဖိကီၢ်ဖိကမျၢၢ်အဟံၣ်န့ၣ်လီၤ. ဒီးမ့မ့ၢ်လၢမျိာ်န့ၣ် ခးဃီၤဝဲဒၣ် မ့မ့ၢ်လၢမျိာ်န့ၣ် ခးဃီၤဝဲဒၣ်ဃိးဖျၢၣ်နီၤ, ခးဃီၤဝဲဒၣ်ဃိးဖျၢၣ်ဒီး Ukraine ခးပိၢ်ဖးန့ၢ်ဝဲဒၣ်ဃုဖျၢၣ်, ဒီးအဝဲခံဖျၢၣ်န့ၣ်လီၤတဲာ်ဝဲဒၣ်လၢ Ukraine အကီၢ်ပူၤန့ၣ်လီၤ. အအံၤတခါ ဒီး အဝဲဒၣ် Russia တဲဝဲဒၣ်ကဲမ့ၢ်နီၤ, Russia တဲဝဲဒၣ်လၢ ခဲခဲအံၤန့ၣ်နီၤ အ upgrade ထီၣ်ဝဲဒၣ်သုးပၢၢ်တုၤလၢသုး nuclear သုး ပမ့ၢ်ဒၣ်သုးလၢအကွၢ်ထွဲဝဲဒၣ် nuclear န့ၣ် အိၣ်လီၤဆီတဖုမ့ၢ်နီၤ, ဒီး ပှၤကိးဝဲဒၣ် missile တခါလၢ Oreshnik, Oreshnik န့ၣ် တ့ထီၣ်ဝဲဒၣ်အသီ သုးသ့ၣ်နီၣ်ထီၣ်ဒံးဧါ လၢပတဲသးလၢအပူၤကွံာ်န့ၣ်, ဒီးဒ်သိးယတဲန့ၣ်နီၤ မ့ၢ်အမ့ၢ်တုၤလၢအမ့ၢ်တတုၤလီၤ တသ့ၣ်ညါဘၣ်နီၤ အဝဲတၢ်ကစီၣ်တဲဝဲဒၣ်ဒ်အံၤဒီး ပတဲဘၣ်လိာ်သးကဲအံၤ, လၢ Oreshnik န့ၣ် ဒ်သိးပတဲန့ၣ်မ့ၢ်နီၤ အတၢ်ကိၢ်န့ၣ် ကိၢ်ဒိၣ်န့ၢ်ဒံးဝဲဒၣ် မုၢ်ဒံးဝဲဒၣ်မုၢ်န့ၣ် ဖးကိၢ်လံ အတၢ်မ့ၢ်ခးထံၣ်န့ၣ် မ့ၣ်အူအီၣ်ဖးဆါအီၣ်တၢ်န့ၣ် ကိၢ်ဒိၣ်န့ၢ်ဒံးမုၢ်ဒံးမ့ၢ် ဒ်သိးလၢပတဲသးလၢအပူၤကွံာ်န့ၣ်, မ့ၢ်တၢ်ခါအံၤဆိသးမ့ၢ်အပိၢ်တလၢတစဲးဖိအသိး, သနာ်က့ဒီးအတဲဝဲဒၣ်ဒ်န့ၣ်မ့ၢ်နီၤ, အဃိသတးန့ၣ် တဝဲတၢ်တခါအံၤန့ၣ်နီၤ အ test ကွၢ်ဝဲဒၣ်ဝံၤတဘျီလံ, အတ့ထီၣ်ဝဲဒၣ်တဘျီ အတ့ထီၣ်ဝဲဒၣ်ဝံၤ Oreshnik န့ၣ်နီၤ, အတ့ထီၣ်ဝဲဒၣ်ဝံၤန့ၣ် အခးဝဲဒၣ်တဘျီလၢအပူၤကွံာ် သုးသ့ၣ်နီၣ်ထီၣ်ဒံးယၤ ဖဲဘၣ်ယၤ လါမတၤလဲၣ် ဖဲမဟိကနံၣ်ကတၢၢ်န့ၣ်လီၤ, အခးဝဲဒၣ် Ukraine ဖဲန့ၣ်ခါ ယသ့ၣ်နီၣ်ထီၣ်ဘၣ်ယၤ ယတဲတၢ်ကစီၣ်တဘိန့ၣ် ဘၣ်ယၤ ယအိၣ်လၢယိၤကီၢ်, ဖဲဖဲန့ၣ်နီၤ ဖဲဘၣ်ဖဲမဟိကနံၣ်ကတၢၢ်န့ၣ် အခးဝဲဒၣ်ဒီး Ukraine မ့ၢ်နီၤ အဃိန့ၣ် test ကွၢ်ဝဲဒၣ်အဃိန့ၣ် ထံၣ်ဝဲဒၣ်လၢအတၢ် work လီၤ ဒီးက upgrade ဒီးကမၤအါထီၣ်ဝဲဒၣ် အမျိာ်သၣ်စခါအံၤ ဒီးအသုးလၢ nuclear သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဲဝဲဒၣ်ဒ်န့ၣ် န့ၣ်တခါ အဃိသတးန့ၣ်ဒီး တမူတကိးသ့ၣ် တၢ်ဘၣ်ဂံာ်ဂူာ်လၢ Russia ဒီး Ukraine န့ၣ် Ukraine ဒီးထံၣ်တမျိုး Russia ဒီးထံၣ်တမျိုး လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ပှၤကျဲၤတၢ်သ့ၣ်တဖၣ်နာ်က့န့ၣ် ကဲဝဲဒၣ်တၢ်လၢအဂီၢ်လၢအကီက့ၤ ဒ်သိး Donald Trump တဲဝဲဒၣ်မ့ၢ်တၢ်လၢအကီလီၤ. ဒီးပှၤအါဂၤထံၣ်ဝဲဒၣ်လၢ Russia န့ၣ် invade ဝဲဒၣ် Ukraine လဲၤဒုးဝဲထံဖိကီၢ် ဒီးမ့မ့ၢ်လၢအကစၢ်ဒီးထံၣ်ဝဲဒၣ် ယဒုးပှၤထံဖိကီၢ်ဝဲလဲၣ် အကဲဝဲဒၣ်လၢ အကိးဝဲဒၣ်လၢ special operation အကိးဝဲဒၣ်လၢ special operation န့ၣ် တမ့ၢ် invade ဘၣ်မ့ၢ်နီၤ ခီပညီအဝဲ မၤဝဲဒၣ်သူဝဲဒၣ် သုးတၢ်ဒုးတၢ်ယၤလၢဟံးက့ၤဝဲဒၣ်အလီၢ်ကျဲဒီးကဒီသဒၣ်ထံဖိကီၢ်ဖိန့ၣ်လီၤ. ဒီးအဝဲအသကိးဟီဒ်န့ၣ် တသ့ၣ်ညါလီၤနီၤ Kim Jong Un န့ၣ်လီၤ. ဒီး Donald Trump တဲစ့ၢ်ကီးဝဲဒၣ်လၢ ပြဿနာမ့ၢ်အိၣ်ထီၣ်ဝဲဒၣ်ဒီးပှၤတဂၤဂၤဒီး Kim Jong Un န့ၣ် သးကျဲၤတၢ်န့ၣ်လီၤ. အဝဲမၤကဒီးဝဲဒၣ်လံနီၤ အဝဲတဲသးကျဲၤန့ၢ်ကဒီးလီၤ. ကျဲၤတၢ်န့ၣ်စံးတၢ်န့ၣ် တမ့ၢ်လၢအဲၣ်ဒိးတဲဝဲဒၣ်လၢ ပြဿနာမ့ၢ်ထီၣ်ဝဲဒၣ်လၢ North Korea ဒီးအမဲရကၤန့ၣ် သးကျဲၤမ့ၢ်ဘၣ်မ့ၢ်နီၤ အဝဲအဲၣ်ဒိးတဲဝဲဒၣ်လၢ ပြဿနာမ့ၢ်ထီၣ်ဝဲဒၣ်ဒီး ပှၤတဂၤဂၤလၢ ပြဿနာမ့ၢ်ထီၣ်ဝဲဒၣ်ဒီး Kim Jong Un န့ၣ် သးမ့ၢ်ဘၣ်ကျဲၤန့ၣ် သးကျဲၤန့ၢ်စ့ၢ်ကီးန့ၣ်လီၤ. ဒီးခဲခဲအံၤန့ၣ် တမူတကိးသ့ၣ်ဖျါသးလၢ Kim Jong Un န့ၣ် တကနၣ်ဃုာ်ဝဲဒၣ် Donald Trump အါအါဒ်သိးလၢညါတတၢတဝီဘၣ်နီၤ. တၢ်ကစီၣ်တဲဝဲဒၣ်ကဲအံၤ ဖဲအပူၤကွံာ်ခံနွံန့ၣ် ဖဲအပူၤကွံာ်ခံနွံန့ၣ် တဲဝဲဒၣ်လၢ Donald Trump န့ၣ် အကွဲးလံာ်လၢအကစၢ်လီၤနီၤ တမ့ၢ်မ့ၢ်အပှၤ တမ့ၢ်နီၢ်ဆါလၢအပှၤကွဲးဘၣ် အကစၢ်ကွဲးဝဲဒၣ်လီၤ. ကွဲးတၢ်မနုၤလဲၣ်န့ၣ် အဝဲကွဲးဝဲဒၣ်လံာ်ဆူ Kim Jong Un အအိၣ် ကွဲးအိၣ်သကိးဝဲဒ်သိးလၢ ကအိးထီၣ်ဝဲဒၣ်ကျဲလၢ ကတိၤသကိးဘၣ်တၢ် ကတဲသကိးဘၣ်တၢ်အဂီၢ်မ့ၢ်နီၤ. ကွဲးဝဲဒၣ်တဘ့ၣ်ခံဘ့ၣ်ညါနီၤ နာ်က့န့ၣ် အဝဲ ပကတဲလဲၣ် Kim Jong Un တတူၢ်လိာ်ဝဲဒၣ်အလံာ်ပရၢဘၣ်နီၤ. တတူၢ်လိာ်ဘၣ်စံးတၢ်န့ၣ် တဟံးအလံာ်ပရၢဘၣ် ဒီးတဖးစ့ၢ်ကီးဘၣ်. မ့မ့ၢ်လၢအဟံးဒီးအဖးဝဲဘျီဒုဒီး ကတဲဝဲလၢဟံးဖး ဒီးမ့ၢ်အကတိၤကီၢ်လၢသးဒီး ဝဲဒၣ် Donald Trump ဆံးယံၤ ကစးထီၣ်ကတိၤတၢ်ဆံးဒီး အတၢ်ကလဲၤဝဲဒၣ် တဆီတဆီကဲန့ၣ်စ့ၢ်မ့ၢ်နီၤ. ဘၣ်ဆၣ်သနာ်က့လၢအံၤန့ၣ် တဲဝဲဒၣ်လၢအဝဲဒၣ် Kim Jong Un န့ၣ် တတူၢ်လိာ်ဝဲဒၣ် Donald Trump အလံာ်ပရၢဘၣ်. အဃိန့ၣ် စံးတၢ်န့ၣ်ဒီး အဲၣ်ဒိးတဲဝဲခီပညီန့ၣ်လၢ တဝီညါအံၤခံထၢတထၢလၢ Donald Trump ပၢဒၣ်ခဲခဲအံၤစးထီၣ်ဝဲဒၣ်ဒီး ကစးထီၣ်မၤထီၣ်ကဒီးတၢ်ရ့လိာ်မုာ်လိာ်ဒီး Kim Jong Un န့ၣ် Kim Jong Un တခဲဘၣ် Kim Jong Un တအဲၣ်ဒိးမၤတၢ်ရ့လိာ်မုာ်လိာ်ဒီးအီၤဘၣ်. ဘၣ်မနုၤဃိလဲၣ် Kim Jong Un သ့ၣ်ညါဝဲလံ ပှၤဝဲအံၤမ့ၢ်ဟဲန့ၣ် ကဟဲတဲဒီးယၤဒီး nuclear တၢ်ဂ့ၢ် ကမၢယပတုာ်ဝဲဒၣ် nuclear တၢ်ဖံးတၢ်မၤသ့ၣ်တဖၣ်လီၤ. အဃိန့ၣ် ယတစဲးဝံၤစါဘၣ် ယကမၤယတၢ်မၤ ယကလဲၤယတၢ်မၤန့ၣ်လီၤ. ဒီးသနာ်က့ဒီး ပကကွၢ်စၢၤကွၢ် Trump ဟီဒုဒီး ကမၤဝဲဒၣ်ကဲလဲၣ်. အဃိန့ၣ်ဒီး ပှၤကွဲးအိၣ်ကိးနၤတဘ့ၣ်ခံဘ့ၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ်တဖၣ်အံၤ ပှၤကလဲၤဘိနၤဒ်သိး Iran ကဒီးနီၤ. သနာ်က့န့ၣ် ဒ်သိးယတဲန့ၣ် Kim Jong Un န့ၣ် အကွၢ်ဝဲဒၣ် တၢ်လဲၤဘိဝဲဒၣ် Iran န့ၣ် ကဲထီၣ်ဝဲဒၣ်တၢ်မၤလိလၢအဂီၢ် ထံၣ်ဝဲဒၣ် အဝဲအံၤ နထံနကီၢ်လၢမ့ၢ်တအိၣ်ဝဲဒၣ်ဒီး nuclear ဘၣ်န့ၣ် နထံအံၤ ပှၤဘၣ်သးမၤနၤဒီးပှၤမၤနၤလီၤ. အဃိန့ၣ်န့ၣ် သးဝဲဒၣ်န့ၣ် ကိးညါဒံး သးထုးဟးထီၣ်ဆိသးသးလၢ NPT တၢ်အၢၣ်လီၤလၢတၢ်တဘၣ် spread ဝဲဒၣ် ရၤလီၤဝဲဒၣ် nuclear တၢ်စုတၢ်ဝဲၤလၢ 1970 မတၤဒ်လဲၣ် နွံဆံ သးပ့ၤနီၣ်တစဲးဖိလံ ဘျဲၣ်ဖဲန့ၣ်မ့ၢ်နီၤ အဝဲန့ၣ် တဲဝဲဒၣ် သးထုးဟးထီၣ်ဝံၤဆိသးသးအဃိန့ၣ် သးတ့ထီၣ်ဝဲဒၣ် nuclear at least န့ၣ် အ nuclear အိၣ်ဒံးအဖျၢၣ်လၢအဆံဒံးမ့ၢ် 40 50 ဒ်န့ၣ် ပှၤကဘိအဂီၢ်န့ၣ်ဒီး ပှၤကဆိကမိၣ် တၢ်ဒ်အသိးသ့ၣ်ညါဘၣ်မ့ၢ်နီၤ ဒီးအဝဲဂၤန့ၣ် အအၢထီၣ်ဘၣ်ဂ့ၤမးနီၤ ပတဲလၢ Iran အၢန့ၣ် Iran န့ၣ် တမျိုးက့ လၢအံၤတဂၤဒီး ဒ်သိးပတဲန့ၣ် အဲၣ်ဒိးဒုးတၢ်က့ တဒုးဘၣ်တၢ်ဒီးပှၤကညီနီတဂၤက့ဘၣ် အဖီခိၣ်ဒီးပကကွၢ်မ့ၢ်နီၤ ပကကွၢ်ထွဲစ့ၢ်ကီးပှၤခံဂၤအံၤတၢ်ရ့လိာ်မုာ်လိာ်ဒံး ဘၣ်မနုၤလဲၣ် Kim Jong Un သ့ၣ်ညါဝဲဒၣ်လၢပှၤဝဲမ့ၢ်ဟဲန့ၣ် အကဟဲတဲဒီးယၤန့ၣ် nuclear တၢ်ဂ့ၢ်လီၤ ဘၣ်မနုၤလဲၣ် nuclear တၢ်ဂ့ၢ်ဒီး လၢညါက့ၤ Donald Trump တဲအီၤလံမ့ၢ်နီၤ အ့ဟ့ နၤဒီးယၤဒီးပဘူၣ်ကန့ၢ်ဘၣ် Nobel Peace Prize န့ၣ်ဒီး မၤလဲၤမၤက့ၤဒီး အဝဲဒၣ် Kim Jong Un ကွဲးပျၢ်ဝဲဒၣ် Donald Trump န့ၣ်လၢ ယတမၤဝဲဒၣ် treaty ဒီးနၤဘၣ် ယတမၤတၢ်အၢၣ်လီၤဒီးနၤဘၣ် ဘၣ်မနုၤဃိလဲၣ် လၢတဂၤနာ်က့ နကွၢ်က့ၤလီၤ အညါဘီၣ်ခိၣ်နူာ်ဘီၣ်ဒီး အဝဲခိၣ်နူာ်စံၣ်ချ့က့ၤ ဒီးတဲဝဲဒၣ်လၢတၢ်နမၢထဲပှၤန့ၣ်အီၤဒီး နတမၤ ဘၣ်မနုၤဃိလဲၣ် ဖဲလၢအထံၣ်လိာ်သးသၢဘျီညါနီၤ ဖဲလၢအပူၤကွံာ် Donald Trump ပၢတၢ်ထၢန့ၣ် ကတိၤဘၣ်ဃးလၢ nuclear တၢ်ဂ့ၢ်န့ၣ် ယတဲလၢအပူၤကွံာ်တဘျီဘျီလံ သနာ်က့ဒီးယက remind ပကဒုးသ့ၣ်နီၣ်သးဖဲတစဲးဖိဒီး တဘျီခံဘျီသၢဘျီနီၤ ဘၣ်မနုၤဃိလဲၣ် Trump န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢ Kim Jong Un န့ၣ် တဘၣ် spread ဝဲဒၣ် တဘၣ်တ့ထီၣ်ဝဲဒၣ် nuclear ခိၣ်သၣ်ဃံဘၣ်နီၤ ကဘၣ်ဖျိးဝဲဒၣ် nuclear ခိၣ်သၣ်ဃံလၢနတ့ထီၣ်တ့ၢ်သ့ၣ်တဖၣ်န့ၣ်မ့ၢ်နီၤ ဒီးမ့မ့ၢ် ခီပညီတဲတဲတဲ ခီပညီ detail သ့ၣ်တဖၣ်န့ၣ် အိၣ်ဒီဒူၣ်ညါဒီး လၢလီၢ်ခံကတၢၢ် ပကတဲန့ၣ်မးလၢလၢလီၢ်ခံကတၢၢ်န့ၣ် Donald Trump တဲအီၤဒ်န့ၣ်န့ၣ် ဘျီဒီး Donald Trump တဲ သးကအိးထီၣ်န့ၢ်က့ၤနၤ စံးဘှါယဲအကရၢ ဘၣ်မနုၤလဲၣ် Kim Jong Un န့ၣ်သ့ၣ်ညါလီၤပှၤ ban အီၤ ပှၤ sanction အီၤ ဒ်သိး Iran လီၤ အဝဲခဲခဲန့ၣ် မ့ၢ်ဘၣ်တဲန့ၣ် အထံဖိကီၢ်ဖိကမျၢၢ်အိၣ်ဒီးတၢ်ဖံးတၢ်မၤ အိၣ်ဒီးတၢ်အီၣ်တၢ်အဲ တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ခီဖျိသးလၢ Russia န့ၣ် မၤစၢၤအဝဲသ့ၣ်လီၤ. Russia support ဝဲဒၣ် North Korea န့ၣ် ဘၣ်ဃးလၢတၢ်အီၣ်တၢ်အီလၢကမျၢၢ်ဖိသ့ၣ်တဖၣ်န့ၣ် ဖးရယၤ တခါ ဒီးအဝဲလၢ ဒ်သိးပတဲန့ၣ်မ့ၢ်နီၤ အကတၢၢ်ဖဲလၢ အဝဲဒၣ် Kim Jong Un က့ၤဆိကမိၣ်ထံက့ၤဝဲခဲခဲ ယမ့ၢ် surrender ဝဲဒၣ်ယ nuclear န့ၣ်မ့ၢ် ယစံးဘှါယကအိးထီၣ်က့ၤမတၤအဂီၢ်န့ၣ်မ့ၢ် ဘၣ်ဆၣ်လၢလီၢ်ခံကတၢၢ်လီၤဒီး အဝဲသ့ၣ်ဆၢတဲာ်လီၤအသးလၢ အဝဲဒၣ်တအၢၣ်လီၤဝဲဘၣ်မ့ၢ်နီၤ တအၢၣ်လီၤဝဲဘၣ် ဘျီတဲဝဲဒၣ်အမဲရကၤန့ၣ် တဲဝဲဒၣ် Donald Trump ဖဲန့ၣ်အခါန့ၣ်မ့ၢ်နီၤ နမ့ၢ် နမ့ၢ်မၢယ surrender နၤနာ်က့ နၤနာ်က့နဘၣ် surrender က့ၤသ့မ့ၢ်ဧါ ဒီးဖဲဖဲန့ၣ် အမဲရကၤန့ၣ် က surrender အမဲရကၤမၤဝဲလဲၣ် nuclear မ့ၢ်ဧါ အဝဲအမဲရကၤတ surrender ဘၣ် အဃိန့ၣ် နမ့ၢ်တ surrender ဘၣ် ယၤယတ surrender ဘၣ် အဃိန့ၣ် နၤဒီးယၤဒုးဘၣ်ဘၣ်လီၤ ကွဲးပျၢ်လီၤက့ၤသးဖဲန့ၣ် အကတၢၢ်ဒီး ဝံၤဝဲဒၣ်န့ၣ်နီၤ သနာ်က့ဒီး ဒ်သိးပတဲန့ၣ် ခဲခဲအံၤတဘျီဒုး အဝဲ Donald Trump က့ၤအဲၣ်ဒိးက့ၤစးထီၣ်ကဒီးဝဲဒၣ်တၢ်ရ့လိာ်မုာ်လိာ်ဒီးအီၤ ဒီးကွဲးအိၣ်သကိးဝဲဒၣ် Kim Jong Un တဘျီဘျီလံ ဘၣ်ဆၣ်သနာ်က့ Kim Jong Un တတူၢ်လိာ်လံၤပရၢဘၣ်ဒီး ပကကွၢ်ဆၢကွၢ်ဆူမဲာ်ညါကမၤဒီးအသးကလဲၣ် အအံၤတခါနာ်က့ အိၣ်စ့ၢ်ကီးဝဲဒၣ်တမူးစ့ၢ်ကီးန့ၣ်လီၤ. ဒီးယတတဲမ့ၢ်ကီး ယသးပ့ၤနီၣ်လၢ ယကက့ၤကဒါဝဲဒၣ်လၢ Ukraine တစဲးဖိနီၤ Ukraine န့ၣ် တဲဝဲဒၣ်ကဲအံၤမး အဝဲအံၤလၢ ကဲ လၢမဟါကအု Ukraine Russia ကတိၤသကိးဒၣ်လၢ Turkey နီၤ ခံတဘျီခံဘျီလၢအဝဲသ့ၣ်ပျဲလီၤန့ၢ်က့ၤသးပှၤဃိာ်ဖိ ပှၤသုးဖိလၢအဝဲသ့ၣ်ဖီၣ်န့ၢ်အဝဲသ့ၣ်တဖၣ်န့ၣ် ဒီးဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံ ဒီးခဲခဲန့ၣ် တဲဝဲဒၣ်လၢ အဝဲသ့ၣ်ကစးထီၣ်တဲဒီးတၢ်သၢဝီတဝီနီၤ ကတဲတၢ်လီၢ်ဖဲလဲၣ်အီၤဒုးတသ့ၣ်ညါဒံးဘၣ် ခဲန့ၣ် ကဃုတၢ်လီၢ်တၢ်ကျဲဒ် ဒ်သိးလၢကစဲးတဲဒီးတၢ်အသီတဝီန့ၣ်လီၤ. လၢပတုာ်တၢ်ဒုးတၢ်ယၤအပတီၢ်မ့ၢ်တထီၣ်ဘၣ်ဘၣ်ဒီး at least ဒ်သိးလၢအမၤဝဲဒၣ်ခဲခဲမ့ၢ်ဧါ တၢ်ပျဲလီၤန့ၢ်က့ၤသးပှၤဃိာ်ဖိမနုၤမတၤန့ၣ် မ့ၢ်ကဲထီၣ်ဒီးသးအသီတဝီဒီး ကမ့ၢ်တၢ်လၢအဂ့ၤလီၤမ့ၢ်နီၤ. သနာ်က့ဒီးတဲဝဲဒၣ်ခဲခဲန့ၣ် အဝဲသ့ၣ်ကတဲတၢ်အသီတဝီဒီး သၢဝီတဝီ ဒီးကဃုဝဲဒၣ်တၢ်လီၢ်တၢ်ကျဲလၢကဘၣ်တဲဖဲလဲၣ် ဒီးမ့ၢ်အတၢ်အၢၣ်လီၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဖဲလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. သနာ်က့တၢတဝီခံတဝီန့ၣ် ဒ်သိးအဝဲသ့ၣ်အၢၣ်လီၤလိာ်သးန့ၣ်ဒီး ကဲထီၣ်လိၣ်ထီၣ်ဝဲဒၣ် ဒ်သိးပတဲန့ၣ် ပျဲတဒူၣ်ပျဲခးတဒူၣ်ခး ဖီၣ်န့ၢ်တဒူၣ်ဖီၣ်န့ၢ်လၢအသီကိးကွ့ၢ်လီၤမ့ၢ်နီၤ. အဝဲအံၤတၢ်မၤအသးလၢတၢ်ဒုးတၢ်ယၤန့ၣ်လီၤ. ပတဲန့ၣ်လိာ်သးတစဲးတမှဲလီၤ ပိာ်ထွဲဝဲဒၣ်လၢ တၢ်ခံဂၤတၢ်သၢဂၤအံၤနီၤ ပြဿနာ ဝဲအံၤန့ၣ်လီၤ. ကဲ ပကထံၣ်လိာ်ဒီးသးလၢ tomorrow လီၤ. တဟါညါဒီးပတဲဝဲဒၣ်ပှဲၤပှဲၤလီၤမ့ၢ်နီၤ. တၢ်ဘျုးလီၤ.